ဂီၤလၢအဂ့ၤ ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်နီၤ, တဂီၤညါအံၤတတဲလီၤတၢ်ကစီၣ်ဘၣ်. ဘၣ်ဆၣ်နာ်က့ဒီး ယကဖးဖျါထီၣ်လံာ်တၢ်ကတိၤစံးဘျုးစံးဖှိၣ်တဘ့ၣ် ဝံၤဘျီန့ၣ်ဒီး ယကတဲပၠးဂ့ၤ အဝဲ သုးက့သၢအတၢ်လိၣ် ဒီးပသုးခိၣ်ဒးဘီအတၢ်လိၣ်, ဒီးယကဖးဖျါထီၣ်ဆိပာ်စၢၤလၢလံာ်တၢ်စံးဘျုးစံးဖှိၣ်တဘ့ၣ် ဘၣ်ဃးဒီးဖဲမဟါတနံၤနီၤ လဲၤပှ့ၤဟ့ၣ်လီၤဝဲဒၣ် ဟုသးအဃိသတးဒီးန့ၣ်ဒီး အဝဲဒၣ်ပှၤဘၣ်မူဘၣ်ဒါ ထုးထီၣ်ဝဲဒၣ်လံာ်စံးဘျုးတဘ့ၣ်န့ၣ်လီၤ. တၢ်ပရၢတဘ့ၣ်အံၤ ကွဲးဝဲဒၣ်ဒ်အံၤ, ကညီဒီကလုာ်ဂၢၤသးကရၢ ဂၢၤသးသုးရ့ၣ်နီၣ်ဂံၢ် 8 ကီၢ်သူလ့ၤ မုၢ်နံၤ 9 3 2023 ခီပညီဖဲမဟါတနံၤတလဲၤလဲၣ်လီၤ. ဆူကညီတဝၢတဖၣ် ဒီးပှၤနီတဂၤစုာ်စုာ် လၢအဆီၣ်ထွဲမၤစၢၤပှၤ တၢ်ဂ့ၢ် တၢ်ဒုးသ့ၣ်ညါ ဒီးစံးဘျုးက့ၤအလံာ်ပရၢ ကွဲးကဒီးဝဲဒၣ်ဆူမဲာ်ညါဒ်အံၤ, ဒ်တၢ်ဂ့ၢ်ဖျါလၢထးအသိး, ပစံးဘျုးဘၣ်က့ၤ ပပှၤကလုာ်ပှၤကညီ လၢအမ့ၢ်ကညီတဝၢတနီၤ ဒီးပှၤနီတဂၤဘၣ်တဂၤစုာ်စုာ် လၢအသးအိၣ်ဆီၣ်ထွဲ ပဝဲဂၢၤသးသုးရ့ၣ် 8 အတၢ်ကရၢကရိ လၢအမ့ၢ်ဝဲဟုသးအထၢၣ် 100 လၢအဟဲခီဖျိသရၣ်ဒဲနံယဲၢ်အအိၣ်န့ၣ် ပဒိးန့ၢ်ဘၣ်အီၤဂ့ၤဂ့ၤလံန့ၣ်လီၤ. လၢဂၢၤသးသုးရ့ၣ် 8 တၢ်ကရၢကရိ ဒီတခါအခၢၣ်စး, ယစံးဘျုးဘၣ်က့ၤပပှၤကလုာ်လၢအဆီၣ်ထွဲမၤစၢၤတၢ်ကိးဂၤဒဲးတကးဘၣ်, ယစံးဘျုးဘၣ်စ့ၢ်ကီးသရၣ်ဒဲနံယဲၢ် လၢအဟံးန့ၢ်မူဒါဒီးရဲၣ်ကျဲၤန့ၢ်တၢ်လၢပသုးရ့ၣ်အဂီၢ်အဂ့ၤကတၢၢ်အဃိန့ၣ်လီၤ. အါန့ၢ်အန့ၣ် ယစံးဘျုးလီၤဆီစ့ၢ်ကီး ပပှၤမၤသကိးတၢ်အခၢၣ်စးခံဂၤ လၢအဟံးန့ၢ်မူဒါ ဒီးခၢၣ်စးန့ၣ် တၢ်လၢအဝံသးစူၤ ဒီးအခၢၣ်စးန့ၢ်တၢ်လၢယဂီၢ်အဃိန့ၣ်လီၤ. တၢ်အဲၣ်ဒီးတၢ်ဃူတၢ်ဖိးအပနီၣ် လၢပပှၤကလုာ်ပာ်ဖျါထီၣ်အီၤအံၤန့ၣ် မ့ၢ်တၢ်လၢအကၢပှ့ၤကၢကလံၤဒိၣ်မးန့ၣ်လီၤ. အဃိသုတၢ်အဲၣ် ဒီးသုစုအတၢ်မၤစၢၤ လၢသုယူာ်ဃီၤအီၤအံၤန့ၣ် လၢဂၢၤသးသုးရ့ၣ် 8 ဒီတရ့ၣ်အခၢၣ်စး ယတူၢ်လိာ်ယဲၢ်, ဒီးတထံၣ်ဃီ ယပာ်ပနီၣ် ပာ်လၤပာ်ကပီၤက့ၤသုဝဲပှၤမၤသကိးတၢ်ကိးဂၤဒဲးန့ၣ်လီၤ. ကွဲးကဒီးဝဲဒၣ်လၢအကတၢၢ်ဒ်အံၤ, သးအိၣ်ဒုးသ့ၣ်ညါလီၤဆီမုၢ်ဂၤတဂၤ လၢဆှၢလံာ်ဒၢလိၤလိၤဆူယအိၣ်တဖျၢၣ်န့ၣ် လၢတၢ်ကဆှၢတုၤက့ၤ ဟုသးဆူပအိၣ်အဂီၢ် ယမၢပှၤသူအီၤ လၢတၢ်လိၣ်အဂီၢ်လံန့ၣ် မ့ၢ်တၢ်ဒုးသ့ၣ်ညါန့ၢ်က့ၤ မ့ၢ်တၢ်ဒုးသ့ၣ်ညါက့ၤနၤန့ၣ်လီၤ. တၢ်ဘျုးဒိၣ်မး လၢတၢ်အဲၣ်ဒီးတၢ်ဆၢဂ့ၤဆၢဝါအါ ဆဲးလီၤဝဲဒၣ် သုးခိၣ်ဒိၣ်ဂီၢ်ဂ့ၤ သုးရ့ၣ်ခိၣ် ဂၢၤသးသုးရ့ၣ်နီၣ်ဂံၢ် 8 စီၤအဲၣ်မၠးထူ, အဝဲအံၤမ့ၢ်ဝဲဒၣ် မ့ၢ်ဝဲသုးခိၣ်အဲၣ်မၠးထူ အတၢ်ပရၢ ကွဲးစံးဘျုးစံးဖှိၣ်က့ၤဝဲဒၣ်ပှၤလၢအမၤစၢၤဟုသးအထၢၣ် 100 ဖဲယလဲၤပှ့ၤမဟါန့ၣ်လီၤ. အဃိသတးန့ၣ်ဒီး ပမၤစၢၤတၢ်ဒီးမ့ၢ်အိၣ်ဒီးလံာ်ကကါအံၤဒီးမၤသးဘၣ်ပသးမုာ်က့ၤ, ပှၤလၢအမၤစၢၤတၢ်သ့ၣ်တဖၣ်ဒီးအသးမုာ်က့ၤ, အဃိသတးဒီးန့ၣ်ဒီး စံးဘျုးစံးဖှိၣ်ဘၣ်က့ၤဒီပုၢ်ဒီဝဲၢ် လၢအဆီၣ်ထွဲမၤစၢၤဝဲဒၣ် ဟုသးအထၢၣ် 100 တဘျီညါအံၤ ဒီပုၢ်ဝဲၢ်တဘျုးဂၤညါ, ယတိၢ်သုမံၤတန့ၢ်ခဲလၢာ်လၢၤဘၣ်, ဘၣ်ဆၣ်နာ်က့ဒီးပှၤလၢအမၤစၢၤတၢ်အံၤဆိကမိၣ်သး အကစၢ်ဒုးသ့ၣ်ညါလီၤသးလီၤ. အဃိသတးဒီးန့ၣ်ဒီး သုးခိၣ်အဲၣ်မၠးထူ ကတိၤစံးဘျုးစံးဖှိၣ်က့ၤသုကိးဂၤဒဲးန့ၣ်လီၤ. အဝဲအံၤမ့ၢ်ဝဲဒၣ် တိာ်ခိၣ်တခါ, တိာ်ခိၣ်တခါ လဲၤကဒါက့ၤလၢ ဆူမဲာ်ညါတခါ, ဆူမဲာ်ညါတခါအံၤန့ၣ် တၢ်တခါအံၤန့ၣ် အဝဲမ့ၢ်ဝဲဒၣ်သုးက့သၢ အသုဝဲအတၢ်လိၣ်, တၢ်တခါအံၤန့ၣ် ကွဲးဒုးကွဲးဝဲဒၣ်တၢ်ပရၢန့ၣ်လၢ အဝဲသရၣ်ဝါခုၣ်အိၣ် ဘၣ်ဆၣ်နာ်က့ဒီး ယဆိကမိၣ်သးလၢ အတၢ်ပရၢတဘ့ၣ်အံၤ ယကွၢ်တပျံၤကွၢ်တပျၢ်လံ, အဃိသတးဒီး ယဆိကမိၣ်သးလၢယတဖးဖျါထီၣ်ညီလၢၤဘၣ်. ဘၣ်မနုၤအဃိသတးလဲၣ် အဝဲ လၢတၢ်ပရၢပူၤန့ၣ် ကွဲးလိၣ်ဘၣ်ဝဲဒၣ် သုးပီၣ်လီတခါ, အဃိသတး ယဆိကမိၣ်သးမ့ၢ်ဖးဖျါထီၣ်ဒုးတလိာ်ညါဘၣ်တၢ်တခါအံၤ, အဃိသတးန့ၣ်ဒီး အိၣ်ဒီးအပှ့ၤအကလံၤကစီဒီ, ယကဖးဖျါညီပူၤကုၢ်ပူၤကျီလီၤ. ကွဲးဝဲဒၣ်လၢသရၣ်ဝါခုၣ်အိၣ်န့ၣ်ဒီး အခီပညီန့ၣ် အတၢ်န့ၣ် အဝဲတဲဝဲဒၣ်လၢအတၢ်ယီၤဒံးတနီၤ အဃိသတးန့ၣ်ဒီး တဲဝဲဒၣ်မ့ၢ်သ့နီၤ မၢယပာ်ဖျါထီၣ်စၢၤ တဲဝဲဒၣ်ဒ်န့ၣ်နီၤ. တၢ်ပရၢန့ၣ်နီၤ ကွဲးဝဲဒၣ်ဆူဒီပုၢ်ဝဲၢ်သရၣ်ဝါခုၣ်ဒီးတံၤသကိးသ့ၣ်တဖၣ်အအိၣ်နီၤ. ဝံၤဘျီန့ၣ်ဒီး တဲဝဲဒၣ်ဒ်သုမ့ၢ်တ့ၢ်ကညီဖိလၢသူၣ်ဆူၣ်နီၤ မၤသကိးတၢ်လၢကညီတၢ်ပၢၢ်ဆၢ တၢ်မၤအသနၢၣ်တခါ နီၤ ဒ်သုမၤသ့အသိး သုဆီၣ်ထွဲမၤစၢၤသုသုးမုၢ်ဒိၣ် လၢသုတၢ်မၤစၢၤဂံၢ်ဘါအဃိ ပပာ်ကဖၢလၢသးလၢသုဃိန့ၣ်လီၤ. ဝံၤဘျီန့ၣ်ဒီး ကွဲးဖျါထီၣ်ဝဲဒၣ်တၢ်လိၣ်သ့ၣ်တဖၣ်အဃိန့ၣ်ဒီး ယတတဲဖျါညီလၢၤဘၣ်. တၢ်ပီးတၢ်လီန့ၣ် လိၣ်ဘၣ်ဝဲဒၣ်အစူး 200 တဲဝဲဒၣ် နီၤ လၢကမၤဝဲဒၣ်တၢ်မၤလၢဒုးယၤတကပၤအဂီၢ် ဝံၤဘျီန့ၣ် တဲဝဲဒၣ်လၢ တခါန့ၣ် လီၤလၢဝဲဒၣ်စ့ယိၤန့ၣ် 3020 နီၤ တခါန့ၣ် 3020 အခါ 10 န့ၣ် 32000 အခါ 100 န့ၣ် 320,000 အခါ 200 န့ၣ် အခီပညီ 640,000 အတၢ်န့ၣ်န့ၢ်ဒုးန့ၢ်တနီၤလံ တဲဝဲဒၣ် ယီၤဒုးယီၤတနီၤဒံး တဲဝဲဒၣ်ဒ်န့ၣ် အဃိသတးဒီးန့ၣ်ဒီး အဝဲမၢယပာ်ဖျါထီၣ်စၢၤ ဒီပုၢ်ဒီဝဲၢ်သ့ၣ်တဖၣ်လၢ သုမ့ၢ်အဲၣ်ဒိးမၤလၢမၤပှဲၤက့ၤ အခီပညီန့ၣ်ဒီး ကွၢ်ဖဲကန့ၢ်ဝဲဒၣ် သုမ့ၢ်အဲၣ်ဒိးမၤလၢမၤပှဲၤက့ၤ တၢ်လၢအလိၣ်သ့ၣ်တဖၣ်အံၤ သူလၢဒုးယၤပူၤလီၤ. သူလၢဒုးယၤပူၤလီၤ လၢသုးက့သၢတကပၤ အဃိသတးဒီးန့ၣ်ဒီး သုမ့ၢ်ထံၣ်လီၤ ယတၢ်ပရၢ ယတၢ်ဒုးသ့ၣ်ညါ ယတၢ်ဘိးဘၣ်တခါအံၤ ပှၤလၢမ့ၢ်အဲၣ်ဒိးဆီၣ်ထွဲမၤစၢၤဘၣ်သး လၢအဝဲဒုးယၤတကပၤလၢသုးက့သၢန့ၣ် ဒီးသုဆဲးကျိးယၤသ့ မ့တမ့ၢ်ဘၣ်ခီဒီး သုဆဲးကျိး သရၣ်ဝါခုၣ်လိၤလိၤသ့စ့ၢ်ကီး ဘၣ်ဃးဒီးတၢ်လိၣ်တၢ်ဆှါတခါအံၤန့ၣ်လီၤ. တၢ်ပရၢန့ၣ်ကွဲးလီၤဝဲဒၣ်လၢ 19 သီလံ, 19 2 2023 အတၢ်န့ၣ်တဘျုးသီညါလံ, တဘၣ်ဂီၢ်ဒံးဘၣ်. ဆဲးလီၤဃီန့ၣ်ဒီး အဝဲဒၣ် သုးက့သၢလီၤ, သုးခိၣ်စိစီၤဟဲဝါ, အဝဲန့ၣ်ဒီးမ့ၢ်ဝဲဒၣ်တၢ်ဂ့ၢ် ခံခါတခါ, ဝံၤဘျီန့ၣ် အကတၢၢ်တခါ, အကတၢၢ်တခါန့ၣ် တၢ်ပရၢတအိၣ်ဘၣ်, ဘၣ်ဆၣ်နာ်က့ဒီးမ့ၢ်ဝဲဒၣ် ယတဲသကိးဘၣ်တၢ် ဒီးပုၢ်ဒ့သုးခိၣ်ဒးဘီ အဝဲဖဲမဟါတနံၤ, အဝဲအတၢ်လိၣ်န့ၣ် တမ့ၢ်လၢဘုဘ့ၣ်ဘုသးဘၣ်, ဘၣ်ဆၣ်နာ်က့ဒီး အဝဲလိၣ်ဝဲဒၣ်လၢတၢ်အီၣ်တကပၤ, တၢ်အီၣ်တၢ်အီဒ်သိးဒီးအဝဲဒၣ်သိ ဒ်သိးဒီးညၣ်ဒၢညၣ်ဃ့ မါမး အံသၣ်ဆိကမိၣ် တၢ်သ့ၣ်တဖၣ်န့ၣ် တၢ်အီၣ်လၢ ပသၢဂီၤပသၢဝါ တၢ်အီၣ်သ့ၣ်တဖၣ်န့ၣ် လိၣ်ဘၣ်ဝဲဒၣ် အဃိသတးန့ၣ်ဒီး တဲဝဲဒၣ်မ့မ့ၢ်လၢဟုသးဒုးသးတၢ်ဘၣ်ဂီၢ်လံ တဲဝဲဒၣ်, မ့မ့ၢ်လၢတၢ်အီၣ်တၢ်အီသ့ၣ်တဖၣ်အံၤန့ၣ်ဒီး အဝဲ တဘၣ်ဂီၢ်ဒံးဘၣ်, တဘၣ်ဂီၢ်လၢၤဘၣ် ကကန့ၣ်မး, တဘၣ်ဂီၢ်လၢၤဘၣ် အဃိသတးန့ၣ်ဒီး ယဆိကမိၣ်သးအပှ့ၤအကလံၤဒုးကဘၣ်လၢ 2000, 2000 ဘျဲၣ်ဘျဲၣ် 3000 ကကန့ၣ်လီၤ ယဆိကမိၣ်ကန့ၣ်မး, လိၣ်ဘၣ်သိ, သိအီၣ် တၢ်သိဒုးလီၤတံၢ်လီၤအိၣ်လၢတၢ်မဲာ်ညါဒုး မ့ၢ် တၢ်အါတက့ၢ်လၢ ပပှၤကလုာ်မးနီၤ အီၣ်သိလီၤ, အီၣ်သိ အီၣ်ညၣ်ဒၢ အီၣ်မိၢ်ဂံၢ် အီၣ်အံသၣ် အီၣ်ဆိကမိၣ် အီၣ်ညၣ်အုၣ်ညၣ်ခၣ် တၢ်သ့ၣ်တဖၣ်န့ၣ်လီၤ. လိၣ်ဘၣ်ဝဲဒၣ်တၢ်အီၣ်လၢအဃ့ လၢပာ်အီၣ်န့ၢ်ယံၤ ပာ်အီၣ်န့ၢ်ထၢ အဃိသတးန့ၣ်ဒီး ဒီပုၢ်ဒီဝဲၢ် ဒ်သိးဒီးအဝဲဒၣ်သုးခိၣ် အဝဲဒၣ် လိၣ်ဘၣ်ဝဲဒၣ်အသိး ယဆိကမိၣ်သးလၢ မၤလၢမၤပှဲၤသကိးန့ၢ်အီၤ သုးခိၣ်ဒးဘီအတၢ်လိၣ်, အဝဲနာ်က့မ့ၢ်ဝဲဒၣ် သုးခိၣ်သးစၢ်တဂၤ လၢဂုာ်ကျဲးစၢးဆူၣ်ဒိၣ်မး လၢထံကီၢ်ဒီးပှၤကလုာ်အဂီၢ်, အဃိသတးဒီးန့ၣ်ဒီး ပမ့ၢ်တဲလိၤလိၤ တၢ်ကီတၢ်ခဲလၢအဝဲဘၣ်သဂၢၢ်ဝဲဒၣ်လၢအပူၤကွံာ်သ့ၣ်တဖၣ်သနာ်က့ တမ့ၢ်တၢ်လၢမၤစၢ်လီၤ အဝဲအနီၢ်ကစၢ်အဂံၢ်အဘါန့ၢ်ဘၣ်, အဝဲအိၣ်ဒီးတၢ်ဂံၢ်ဆူၣ်ဘါဆူၣ် မ့ၢ်ပှၤတဂၤလၢဂုာ်ကျဲးစၢးနီၢ်နီၢ်လီၤ. အဃိသတးန့ၣ်ဒီး မ့ၢ်သုးခိၣ်တဂၤလၢတဲညီလိၤလိၤလၢပအဲၣ်ဘၣ်အီၤ ပပာ်လုၢ်ပာ်ပှ့ၤအီၤ, အဃိသတးဒီးန့ၣ်ဒီး တၢ်မၤစၢၤလၢအလိၣ်ဘၣ်ဝဲဒၣ်သ့ၣ်တဖၣ်န့ၣ် ဟဲနုာ်လီၤဘၣ်ဖုးမ့ၢ်ဆိ ဟဲနုာ်လီၤဘၣ်ဖုးမ့ၢ်ချ့န့ၣ်ဒီး အဝဲအခၢၣ်စးအိၣ်တဂၤ လၢက ဟဲအိၣ်ခိးဘၣ်စၢၤတၢ်လံတဲညီလိၤလိၤ လၢ တၢ်ဖံးစၢၤမၤစၢၤဒ်အံၤသ့ၣ်တဖၣ် မ့ၢ်ဟဲနုာ်လီၤဘၣ်ဖုး လၢအဝဲဒၣ်ကကွၢ်ဟံးကွၢ်ဆှၢကွၢ်လဲၤ ကဟံးက့ၤမူဒါ အခီပညီမ့ၢ်ဘၣ်ဂီၤဖိးဒွဲဘၣ်ဖုး, အဃိသတးန့ၣ်ဒီး ပှၤလၢအဝဲဒၣ်မ့ၢ်အဲၣ်ဘၣ်ပသုးခိၣ်ဒးဘီသ့ၣ်တဖၣ် သုဆဲးကျိးအီၤလိၤလိၤမ့ၢ်သ့, သုဆဲးကျိးသ့, မ့ၢ်တသ့ဘၣ်ဃီန့ၣ်ဒီး သုဆဲးကျိးလၢယၤသ့စ့ၢ်ကီး, ယကကျဲၤ ယကသုးကျဲၤမၤဘၣ်ဂီၢ်န့ၢ်က့ၤသု. အဝဲန့ၣ်ဒီးမ့ၢ်ဝဲဒၣ်တၢ်ဂ့ၢ်သၢခါ, တိခိၣ်တခါ လံာ်ပရၢတၢ်စံးဘျုးစံးဖှိၣ်, လၢသုးခိၣ်အမၠးထူ ဖဲပလဲၤပှ့ၤနီၣ်ဟုသးအထၢၣ် 100 ဖဲမဟါ, ဝံၤဘျီန့ၣ် ခံခါတခါ သုးက့သၢ အတၢ်လိၣ်ဘၣ်ဃးဒီး ဒုးယၤပီၣ်လီ လၢပာ်ဖျါတသ့ဘၣ်တခါ, ဝံၤဘျီအကတၢၢ် မ့ၢ်ကသုးခိၣ်ဒးဘီ ဒီးအပှၤသ့ၣ်တဖၣ်လိၣ်ဘၣ်ဝဲဒၣ် တၢ်အီၣ်သ့ၣ်တဖၣ် လၢအဝဲ ပကမၤစၢၤအီၤ အဃိသတးဒီးန့ၣ်ဒီး ပှၤလၢအဲၣ်ဘၣ်သုးခိၣ်ဒးဘီ, ပှၤလၢအဲၣ်ဘၣ်သုးက့သၢသ့ၣ်တဖၣ် သုမ့ၢ်ထံၣ် ယတၢ်ဘိးဘၣ်ရၤလီၤတခါအံၤ သုဆှၢဃီၤတၢ်မၤစၢၤသ့, အဝဲန့ၣ်မ့ၢ်ဝဲဒၣ်ယတၢ်ဒုးသ့ၣ်ညါ လၢအဝဲဒၣ်သုးက့သၢဒီးသုးခိၣ်ဒးဘီအခၢၣ်စးန့ၣ်လီၤ. တဂီၤညါအံၤဒုးသ့ၣ်ညါ ဒီပုၢ်ဒီဝဲၢ်သ့ၣ်တဖၣ်ထဲအံၤလီၤ. တၢ်ဘျုး.